စံးဘျုးကစၢ်ယွၤလီၤ. ကစၢ်ယွၤပာ်မူပှၤမ့ၢ်နီၤ, အဝဲန့ၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢပဆၢတဲာ်အပှ့ၤတဘၣ်ဘၣ်. တဘျီဘျီပအိၣ်မူ ပကုကစွါ ပအ့န့ပိာ်ပိာ် ဟးထံၣ်ပှၤလၢဃၢၤတၢ်ကမၣ် နါစိၤတူၢ်တၢ်ဖီ တဘျီတဘျီဒၣ်လဲာ် တခဲလၢာ်ဘၣ်လၢတၢ်ဂ့ၢ်တနီၤနီၤန့ၣ် ဟးငါကိၢ်ဂၤဒီးပှၤတၢ်ကိၢ်တၢ်ဂီၤ အလီၢ်အိၣ်ဒီး အလီၢ်အိၣ်တဘျီတဘျီ ပဟးမၤလီၤဘှံးလီၤတီၤပသးအါဒၣ်တက့ၢ်လၢဟီၣ်ခိၣ်တၢ်ထုဃၢ ဘၣ်ဆၣ်တနံၤအံၤ ကစၢ်ယွၤပာ်မူပှၤ 2025 လါ 11 လါနိၣ်ဝ့ဘၢၣ် တနွံ တနံၤအံၤခံသီတသီဒၣ်လဲာ် ပအိၣ်မူဘၣ်လၢကစၢ်ယွၤအဂၢၢ်ပူၤ အမ့ၢ်တၢ်ဆိၣ်ဂ့ၤဖးဒိၣ်ဖးဒိၣ်လီၤ. ဒီးပသ့ၣ်ညါလီၤပသးလၢပမ့ၢ် သူၣ်ဂ့ၢ်သးကျိၤဟီၣ်ခိၣ်အပှၤဂံၢ်စၢ်ဘါစၢ်သ့ၣ်တဖၣ် အဃိသတးဒီး ပဟဲဆူကစၢ်ယွၤအဟံၣ် အဝဲကစၢ်ခရံာ်အတၢ်ဆါဟံၣ်ဖးဒိၣ်တဖျၢၣ် ပှၤတနီၤနီၤဒုးဂံၢ်ဘါလၢလၢသူၣ်လၢသးဘၣ်, အဃိ တဟဲနါစိၤဝဲဘၣ်. ဘၣ်ဆၣ်ပှၤကဝဲအါဒၣ်တက့ၢ်, သ့ၣ်ညါလီၤအသး ထံၣ်လီၤက့ၤအသး, ယၤယမ့ၢ်ပှၤဂံၢ်စၢ်ဘါစၢ် ဟဲလီၤ. ယၤယၤမတၤတၢ်ပကဟဲလီၤ. မ့ၢ်သ့ၣ်ညါဝဲလၢ ကစၢ်ယွၤအဟံၣ်န့ၣ် မ့ၢ်ပှၤခရံာ်ဖိအတၢ်ဆါဟံၣ်လီၤန့ၣ် တဟဲအိၣ်ဝဲတသ့ဘၣ်, ကဟဲဝဲစံးဆၣ်သပှၢ်ကတၢၢ်လီၤ. ပှၤတနီၤနီၤအဂံၢ်ဘါလၢ တလိၣ်ဟဲစဲဃဲၤဘၣ်. ယွၤမ့ၢ်သူၣ်မ့ၢ်သးလီၤ, ယွၤမ့ၢ်သူၣ်မ့ၢ်သးလီၤ အိၣ်လၢအဟံၣ်လီၤ. ဘျီဟးကနၣ်ထီၣ်ကနၣ်လီၤတၢ်, တၢ်အဲၣ်ကိၣ်လၢမ့ၢ်မဆါတနံၤအါကံလီၤ. ဘၣ်ဆၣ် တၢ်အဲၣ်ကိၣ်လၢမ့ၢ်မဆါတနံၤအါကံအထဲအခါန့ၣ် တဘၣ်ဆိကမိၣ်လၢအဘၣ်ခဲလၢာ်တဂ့ၤ. ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်သု ပှၤခရံာ်ဖိ ဆူလံာ်စီဆှံအပှၤခရံာ်ဖိမးအဆံးကပျ့ၤ, မ့မ့ၢ်လၢခရံာ်ဖိမ့ၢ်မဆါယွၤအါကံလီၤန့ၣ်, ခရံာ်ဖိအါကံဒၣ်ကယၢၢ်, ခရံာ်ဖိဆူလံာ်စီဆှံအပှၤခရံာ်ဖိမးဒီး အဝဲကမ့ၢ်တၢ်လၢအဘၣ်ကစၢ်ယွၤအသးန့ၣ်လီၤ. တနံၤယစံးဘျုးယွၤ, ယစံးဘျုးပှၤစီဆှံကိးဒံကိးနီၢ်ဂၤဒဲး, ဒ်န့ၣ်အသိးယစံးဘျုးဘၣ်က့ၤ ယဖိဒိၣ်သရၣ်ဒိၣ်လီၤ. မဟါတနံၤ စဲးဖိလီၤ တနံၤနတၢ်ရဲၣ်တၢ်ကျဲၤလၢအဂုၤအဂၤအိၣ်ဧါ, ယတဲ နပုၢ်သ့ၣ်တဖၣ်ဒုဒီး ဘၣ်တၢ်ကွဲမုာ်အီၤလၢမုၢ်တြီၢ်သီခရံာ်တၢ်အိၣ်ဖှိၣ်, ဒီးလဲၤသကိးတၢ်ဒီးအဝဲသရၣ်, မ့မ့ၢ်ပဝဲ အမဲာ်ကံဖိဆံခံဂၤဒုးပိာ်လီၤ, တဲမ့ၢ်အိၣ်ဒုးနဘၣ်ဟဲလီၤ, ဟဲလံ, သးဝံၣ်တၢ်တယုၢ်, ယဟဲမ့ၢ်ကလၢကျဲ ယတဲအမိၢ် နတၢ်သးဝံၣ်ဖိတအိၣ်နီတယုၢ်, တဲဂၤတကတၢၢ်နီတယုၢ်ဘၣ်, မ့ၢ်တကတၢၢ်နီတယုၢ်န့ၣ် ပကဘိးဘၣ်သ့ၣ်ညါဆိလၢ သရၣ်ဒိၣ်နာ်က့တကိးထီၣ်နၤနီတယုၢ်လီၤဘၣ်. ခဲအံၤ တနံၤညါအံၤန့ၣ် ခရံာ်ဖိဟံၣ်ဖိဃီဖိပကဘၣ်သးဝံၣ်စၢၤပမၤလၤကပီၤကစၢ်ယွၤ, ဖဲတနံၤညါနီၢ်ဒီမါဝၤခံဂၤ ပသးဝံၣ်တၢ်တကတၢၢ်နီတယုၢ်အဃိ ပတသးဝံၣ်လၢၤဘၣ်နီၤ. အဃိသတးဒီးမ့ၢ်တၢ်ဆိၣ်ဂ့ၤ, ဒ်သိးအဂၤတမံၤအံၤန့ၣ် ပစံးဘျုးဘၣ်က့ၤ ပခရံာ်တၢ်အိၣ်ဖှိၣ်ဆီထံသီ စးထီၣ်လၢပသရၣ်ဒိၣ်လီၤ. ဒီးပသရၣ်သရၣ်မုၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် မ့ၢ်ယပုၢ်ယဝဲၢ် မ့ၢ်ယဖိယလံၤခဲလၢာ် လၢအအဲၣ်ဘၣ်စ့ၢ်ကီးပဝဲဟံၣ်ဖိဃီဖိဒူၣ်ဖိထၢဖိထီဘိန့ၣ် သ့ၣ်နီၣ်ပှၤလၢတၢ်ထုကဖၣ် အဝဲအံၤတၢ်မ့ၢ်တၢ်တီလီၤ. ယဝဲၢ်မုၣ်သရၣ်မုၣ်စၢ်ဖိတဲဝဲဒၣ် အန့ၣ်န့ၣ် မၤမၤလၢပၢ် နီၢ်သရၣ်ဒိၣ်ဒီးအဖိအလံၤသ့ၣ်တဖၣ်န့ၣ် သ့ၣ်နီၣ်သုလၢတၢ်ထုကဖၣ်ထီဘိလီၤ. ယတဲမ့ၢ် ယသ့ၣ်ညါ, ယသ့ၣ်ညါကၢ်မူးနၢ်မူးလီၤ. အဃိပလဲၤတၢ်က့ၤတၢ် လၢတၢ်ပနံာ်ပာ်နၢ်အကျါနာ်က့န့ၣ် တၢ်ကီတၢ်ခဲ မနုၤမးတအိၣ်ဘၣ်. ယၤယမ့ၢ်ထံၣ် ပဒီပုၢ်ဝဲၢ်တၢ်လီၢ်အဲၣ်အပိာ်မုၣ်ဂ့ၤ အပိာ်ခွါဂ့ၤ လီၤဆီဒၣ်တၢ်ဘီဘ့ၣ်ဖိသ့ၣ်တဖၣ် အဖံဘၣ်ခိၣ်အိၣ်အီၤတဖီတနီၤ ခံဖီတနီၤ သၢဖီတနီၤ လၢနပာ်ကတီၢ်သိလ့ၣ်ဘီန့ၣ် ဟဲဖးထီၣ်အခိၣ်လၢသးကသံကွၢ်တၢ်, မ့မ့ၢ်အပိာ်မုၣ်တဲ သမီးမင်္ဂလာပါ, အဟုတ်ကဲ့ အဘ မင်္ဂလာပါ အဘသွား, လၢအပိာ်ခွါတနီၤအကျါထီစဲး, နအိၣ်ဖျဲၣ်, နတၢ်လဲၤဖျဲၣ်, နကက့ၤဖျဲၣ် မနုၤမတၤ, တနီၤနီၤအသးပှဲၤသိးယၤန့ၣ် ယကိးလၢသးလီၤ. အဝဲန့ၣ်ယၤမုၢ်ယၤမါဒီး ကိးယၤလၢအူလ့တနီၤ ဖါတံၢ်တနီၤ အဘတနီၤနီၤ, အသးမုၢ်နသးနၤယၤနပသးနာ်က့န့ၣ်န့ၣ် သးလီၤ, သးမင်္ဂလာပါ, ဟုတ်ကဲ့ အတံၤ အူလ့မင်္ဂလာပါ, ဘုရားလည်း ဘုရားရှိခိုးက ပြန်လာတာ, ဘုရားရှိခိုးသွားမလို့, သွား, သွား. အဃိသတးဒီး တၢ်တခါအံၤ နလဲၤမၤပှၤသးပှဲၤသိးနၤ နလဲၤကိးလၢသးတဘၣ်န့ၣ်အဒီး တၢ်ကတၢ်ပီၢ်နခိၣ်လၢ ဆီက့ၤဒုး, နာ်က့န့ၣ် တၢ်ထုကဖၣ် နီတဂီၢ်လီၤ. ပလဲၤတၢ်က့ၤတၢ် ဝဲပဖှဲးအဖးဆူၣ်အဒီး မၤကယဖိဒိၣ်ခွါတဂၤတဲ ဆရာ, ဆရာ, တအားကြီး လျှောက်သွားတာပဲ, ယတဲ အ့ လျှောက်သွားတယ်, လျှောက်သွားဒုး လျှောက်သွား, နာ်က့န့ၣ် လျှောက်သွားလၢတၢ်တကဲတကီလၢတၢ်ဂံၢ်စၢ်ဘါစၢ်အပူၤလီၤ. ဘၣ်ဆၣ်နာ်က့န့ၣ် တၢ်ထုကဖၣ်ဆီၣ်နၤ, တၢ်ထုကဖၣ်ဆီၣ်နၤ, တၢ်ထုကဖၣ်ဘိၣ်ဘံနၤန့ၣ် အဝဲတဲအါတဲစှၤအလီၢ်တအိၣ်လီၤ. အဃိယစံးဘျုးဘၣ်က့ၤ ယဖိဒိၣ်သရၣ်ဒိၣ်, ဒီးသရၣ်သရၣ်မုၣ်လုၢ်ဒိၣ်ပှ့ၤဒိၣ် ပှၤမၤသကိးတၢ်ကိးဂၤဒဲးလၢအသ့ၣ်နီၣ်ယၤလၢတၢ်ထုကဖၣ် ခဲလၢာ်လီၤ. ယတယၢၤဒီးသုမံၤလၢၤဘၣ်. ယသ့ၣ်ညါပှၤလၢအသ့ၣ်နီၣ်ယၤလၢတၢ်ထုကဖၣ်န့ၣ် ယသ့ၣ်ညါ, ယသ့ၣ်ညါတၢ်ယမဲာ်ချံအိၣ် ယနာ်နာ်က့တဃၢဒံးဘၣ်. အဃိသတးဒီး ယသ့ၣ်ညါ ယစံးဘျုးဘျုးဘၣ်က့ၤသု ကိးဒံကိးနီၢ်ဂၤဒဲး ဒိၣ်ဒိၣ်အါအါန့ၣ်လီၤ. ဒီးတနံၤယသးခု လၢန့ၢ်ဘၣ်တၢ်ခွဲးတၢ်ယာ် နီတနံၤမးအိၣ်ဒၣ်တလါလီၤ. တလါမးအိၣ်ဒၣ်လွံၢ်နံၣ်ဖိလီၤ. အဃိပကမၤဒၣ် အ့ယၤအ့ယၤဖိလီၤနီၤ. အ့အ့စ့စ့ဖိလီၤ. လံာ်စီဆှံတၢ်မ့ၢ်တၢ်တီအီၤဒ်ဒီး မ့ၢ်က ပရၤပှၤပီၣ်လဲၣ်ဆ့ၣ်နီၤ ပသရၣ်လုၢ်ဒိၣ်ပှ့ၤဒိၣ်ဖးဖျါထီၣ်ဝဲဝံၤလံ. ယအဲၣ်ဒိးဖးထီထီၣ်အီၤတစဲးဖိလီၤနီၤ. မ့ၢ်ကလၢပဖးသကိးဝံၤသ့ၣ်တဖၣ် ယတဖးအီၤလၢၤဘၣ်နီၤ. ပကဖးအီၤလွံၢ်ဒီးယဲၢ်န့ၣ်, ဒ်ပျၢ်ဧိၤစၢ်ဧိၤအိၣ်လၢပှၤအစုၣ်အစုပူၤအသိးန့ၣ်, ပှၤသးစၢ်အဖိမ့ၢ်ဒ်န့ၣ်အသိးလီၤ. ပှၤလၢအလၢပှဲၤဒီးအီၤန့ၣ် ဘၣ်ဆိၣ်ဂ့ၤဝဲလီၤ. တုၤအကတိၤတၢ်ဒီးအဒုၣ်ဒါလၢပဲတြီပူၤဒီးအမဲာ်တစှၤဘၣ်. လၢာ်လီၤ. အဝဲခရံာ်ဖိဟံၣ်ဖိဃီဖိ တၢ်မ့ၢ်တၢ်လံာ်စီဆှံတၢ်ဘၣ်ထွဲခဲလၢာ်လီၤ. ဒီးထါစံးထီၣ်ပတြၢၤ 128 အဆၢဖိ 1, ပကဖးအီၤတုၤလၢ 3 အီၤနီၤ. ကယဲၢ်ပှၤလၢအပျံၤယွၤဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, နကအီၣ်တၢ်လၢနမၤတၢ်လၢနစုလီၤ. နကအိၣ်မုာ်, ဒီးနကဘၣ်တၢ်ဂ့ၤတၢ်ဝါလီၤ. နမၤကမၣ်အသးဒ်စပံးမုၢ်လၢအသးဒီးတမုာ်အိၣ်လၢနဟံၣ်ဃၢၤအသိးန့ၣ်, ဒီးနဖိနလံၤကမၤအသးဒ်သ့ၣ်စၤယံးအထံသ့ၣ်တဖၣ်အိၣ်အသရံးနစီၢ်နီၤခိၣ်အသိးန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်, ဒီးဆိၣ်ဂ့ၤက့ၤအပှၤစီဆှံ ကိးဒံကိးနီၢ်ဂၤဒဲးတက့ၢ်. ခရံာ်ဖိ ဟံၣ်ဖိ ဃီဖိ မ့တမ့ၢ်ဘၣ်ဒီး ခရံာ်ဖိ ဟံၣ်မုၣ်ဃီပၢၤ အတၢ်မ့ၢ်တၢ်လၢတနံၤအံၤ ပကဆိကမိၣ်သကိးအီၤ ဒီးကတိၤသကိးအီၤန့ၣ်လီၤ. ခရံာ်ဖိ ဟံၣ်ဖိဃီဖိ ဆူခရံာ်ဖိ ဟံၣ်မုၣ်ဃီပၢၤ ပယီၤဖိတၢ်ကတိၤဝဲဒၣ် အစကောင်းမှ အနောက်သေချာတယ်. လံာ်စီဆှံတဲဝဲနီၤ, တၢ်အခီၣ်ထံးမ့ၢ်ကျၢၤမးဒီး တၢ်အကတၢၢ်ကကျၢၤလီၤ. တၢ်အခီၣ်ထံးမ့ၢ်တကျၢၤန့ၣ် တၢ်အကတၢၢ်စ့ၢ်ကီး ကျဲဒၣ်သး ဆဲးလံအီၣ်ဂီၤ လုံးလဲ ဆါလဲ ထွေလုံး ပါလုံး ဒီးအယၣ်လၣ် တၢ်မနုၤမး အိၣ်ဖျါထီၣ်ဝဲတသ့ဘၣ်အသိးန့ၣ် ခရံာ်ဖိ ဟံၣ်မုၣ်ဃီပၢၤန့ၣ် ပကဘၣ်စးထီၣ်အီၤဆၢကတီၢ်လၢပှၤခရံာ်ဖိလီၤ. လၢဟီၣ်ခိၣ်တဘ့ၣ်ယၤမဲာ်ဖံးခိၣ် ပှၤနီၣ်ဂံၢ်အါကတၢၢ်န့ၣ် မ့ၢ်ဒၣ်ပှၤခရံာ်ဖိလီၤ. ပြဿနာ အပံနံၤအပၢ်နၤအါကတၢၢ်စ့ၢ်ကီးန့ၣ်မ့ၢ်ဒၣ် ပှၤခရံာ်ဖိလီၤ. အဃိတၢ်လၢပှၤခရံာ်ဖိကြၢးပာ်သူၣ်ပာ်သးအီၤ လၢမုၢ်မဆါတနံၤညါအံၤ အဆိကတၢၢ်စီၤသးဒံန့ၣ် လၢမဲာ်ညါကတၢၢ် ကြၢးပာ်သူၣ်ပာ်သးဝဲ ဟံၣ်ဃီဒူၣ်ထၢ စးထီၣ်ဒီးအသးလၢနီၢ်အံၣ်အုဒီးစီၤအၤဒၣ် အဟံၣ်ဖိဃီဖိ အတၢ်လီၤစၢၤတဆီဘၣ်တဆီတုၤလၢ ပစိၤပဆၢကတီၢ်လၢမုၢ်မဆါတနံၤညါန့ၣ်လီၤ. နီၢ်အံၣ်အုစီၤအၤဒၣ်အတၢ်မ့ၢ်တၢ် ခီဖျိလၢတၢ်တဒိကနၣ်ကစၢ်ယွၤအကလုၢ်ဘၣ်အဃိန့ၣ် တၢ်လၢအပိာ်ထွဲထီၣ်ခံမ့ၢ်ဒၣ်တၢ်ဒဲးဘး ရလဒ် ရလဒ် အကြွင်းမပြတ်ဘူး. တၢ်ဒဲးဘးအဘူးအလဲမ့ၢ်တၢ်သံလီၤ. နီၢ်အံၣ်အုစီၤအၤဒၣ်အတၢ်မ့ၢ်တၢ် အဆင်မပြေဘူး. မ်ဒ်န့ၣ်ဒီး လၢပကကဲထီၣ်ခရံာ်ဖိတံၢ်နီၢ်အဂီၢ် တၢ်လဲလိာ် မ့တမ့ၢ်တၢ်ဆီတလဲဘၣ်ဒီး ကဘၣ်အိၣ်, ကဘၣ်သူလီၤလဲဝါလီၤလဲ, မ်ဒ်န့ၣ်မးဒီး တၢ်ခဲလၢာ်န့ၣ် ကဘၣ်လီၤဘၣ်စးဝဲ. တၢ်ဆီတလဲမ့ၢ်တအိၣ်န့ၣ် အိၣ်ဒံးဒၣ်လၢအၤဒၣ် အတၢ်မ့ၢ်တၢ်အပူၤဒံးလီၤ. တမ့ၢ်ဒ်ဆူခရံာ်အတၢ်မ့ၢ်တၢ်ဒံးဘၣ်. မုၢ်ကပတဲဝံၤလံ. တၢ်အိၣ်ဖှိၣ်အပှၤခရံာ်ဖိ ဆူလံာ်စီဆှံအပှၤခရံာ်ဖိမးဒီး တၢ်လီၤတံၢ်လီၤဆဲးကအိၣ်ဝဲဒၣ်န့ၣ်လီၤ. အဝဲတၢ်မ့ၢ်တၢ်တီ, မုၢ်မဆါတနံၤညါလီၤသးအုးဒိၣ်မး, အၤဒၣ်အတၢ်လီၤစၢၤအိၣ်အါကံဒံး လၢဟီၣ်ခိၣ်တဘ့ၣ်မဲာ်ဖံးခိၣ်နီၤ, အဝဲန့ၣ်အကတၢၢ်န့ၣ် မ့ၢ်တၢ်သံလီၤ. မ်ဒ်န့ၣ်ဒီး အၤဒၣ်အတၢ်လီၤစၢၤဆူကစၢ်ခရံာ်အတၢ်လီၤစၢၤ နဆီတလဲအီၤမ့ၢ်တန့ၢ်ဒံးဘၣ်န့ၣ် ခရံာ်ဖိဝဲန့ၣ်ကမ့ၢ်ဒၣ် အဟံၣ်အတွဲမံ ပှၤခရံာ်ဖိန့ၣ်လီၤ. အဝဲအံၤန့ၣ်န့ၣ် တၢ်မ့ၢ်အတီလၢပသးအိၣ်ဒုးသ့ၣ်နီၣ်လိာ်သကိးပသးန့ၣ်လီၤ. ဘၣ်မနုၤအဃိပဘၣ်စံးဒ်အံၤလဲၣ်န့ၣ်, အၤဒၣ်အတၢ်လီၤစၢၤ မ့ၢ်တၢ်ဒဲးဘး, ဒီးအကတၢၢ်န့ၣ်မ့ၢ်တၢ်သံ, မ့မ့ၢ်ကစၢ်ခရံာ်အတၢ်မ့ၢ်တၢ်အကတၢၢ်န့ၣ် မ့ၢ်တၢ်အဲၣ်တၢ်ကွံ တၢ်အုၣ်က့ၤခီၣ်က့ၤ, တၢ်မူလီၤထူလီၤယိာ်အဃိန့ၣ်လီၤ. မ့ၢ်စံးသဲဘျီဒီးပနီၤဖးဘၣ်လံ, အၤဒၣ်အတၢ်လီၤစၢၤဒီး ခရံာ်အတၢ်လီၤစၢၤ နီၢ် ပကတဲလဲၣ် ဇာသိမၤန့ၣ်န့ၣ် လ့ၤတက့ၤလီၤ, တပိာ်လီၤအခံဘၣ်. မ်ဒ်န့ၣ် ဆူကစၢ်ခရံာ်အတၢ်မ့ၢ်တၢ်အတီန့ၣ် ပှၤခရံာ်ဖိလၢမုၢ်မဆါတနံၤညါ ကြၢးပာ်သူၣ်ပာ်သးဝဲ သပှၢ်ကတၢၢ်န့ၣ်လီၤ. ပှၤတဂၤလၢ ပှၤတဂၤလၢ အဝဲမ့ၢ်အီၣ်တၢ်အီတၢ်တဘျီလၢ်လၢ်န့ၣ် ဘါယွၤ တဘျီန့ၣ် အဝဲလဲၤဆူတၢ်လီၢ်တတီၤ, အီၣ်တၢ်အီတၢ်ဒီးဘါယွၤ. ပှၤဂၤထံၣ်အီၤ, ပှၤတဲအီၤ ဒီပုၢ်ဝဲၢ်ဧၢ, နအံၤနခဲနီၣ်ကၢ်လံ, ဘၣ်မနုၤလဲၣ်, နအီၣ်တၢ်နဘါယွၤ, ဝဲပတဘါဒီး, နတဘါယွၤန့ၣ် တဘၣ်တၢ်နီတမံၤဘၣ်န့ၣ်, မုၢ်မဆါတနံၤညါအံၤ ပှၤခရံာ်ဖိလၢအအီၣ်တၢ်အီတၢ် အတဘါယွၤ, ဆိကမိၣ်ကအိၣ်ဝဲလၢတၢ်လီၢ်အပူၤတနီၤနီၤ ယတီတဘၣ်ဂီၢ်ဘၣ်. ယယၤတဘျီလီၤ, မ့ၢ်တုၤလၢယကိာ်ပူၤမး အၢ မိၢ်ပၢ်ဧၢ, နီၢ်ထွဲလၢပၢ်လိ ဘါထုကဖၣ်ဂုာ်လီၤဝၤလီၤ ခံဖျၢၣ်သၢဖျၢၣ်ဒီး ယူၢ်လီၤဘၣ်အီၤ. အဃိတဘျီဘျီန့ၣ်န့ၣ် ကစူယွဲၢ်လၢအဖးထီန့ၣ်န့ၣ် တြံၤဃာ်လၢယမဲာ် အမိၢ်ပှၢ်ဒီတဘီန့ၣ် လီၤဆူယကိာ်ယူၢ်ပူၤလံ. အဘျီဒီးနဘၣ်ပံာ်ထံဝဲထဲပသ့ကသံကသးလၢ ပှၤမဲာ်ခိၣ်မဲာ်ညါန့ၣ်နီၤ, နယူၢ်တၢ်မၤအသးဒ်န့ၣ်နီၤ. အဃိသတးဒီး ပှၤတဲအီၤ, တလိၣ်နဘါယွၤဘၣ်. တၢ်ဆၢကတီၢ်လဲၤထီၣ်လဲၤထီလံဖးယံာ်လံ. အဝဲတၢ်တစဲးဖိလီၤနီၤ. မုၣ်ကီၤလံၢ် မၤတၢ်နီၤ, ပှၤလၢအတဲတၢ်န့ၣ် ကဝဲခရံာ်ဖိလီၤ. တဘၣ်ဆိကမိၣ်လၢပှၤတခရံာ်ဖိဒံး, ပှၤခရံာ်ဖိလီၤ. အဝဲတဲဝဲဒၣ်ဒ်အံၤဒီး, ယဲယမ့ၢ်အီၣ်တၢ်အီတၢ်တဘျီလၢ်န့ၣ် ယစံးဘျုးကစၢ်ယွၤ ယဘါယွၤလီၤ. ဘၣ်ဆၣ်လၢယဟံၣ်ပူၤန့ၣ် တၢ်တဘါယွၤအိၣ်တဖှဲ, နတဲမတၤပှၤတဘါယွၤလဲၣ်, တဲနၤတလိၣ်ဘါဒီး လၢယဟံၣ်န့ၣ်ထီမိၢ်တဒုဒီး အဖိအိၣ်နွံဒုဒီး, တၢ်ထီမိၢ်တဒူၣ်အံၤန့ၣ် အီၣ်တၢ်အီတၢ်တဘျီလၢ်လၢ်န့ၣ် အတဘါယွၤဘၣ်ဒီး ဘျီ ပှၤလၢအတဲတၢ်ယဲကဲထီၣ်တရံးဆၣ်စီ, ကဲထီၣ်ဝဲအမံၤသးစူၤလၢာ်စီလီၤန့ၣ်လီၤ. အဃိသးအိၣ်ဒုးသ့ၣ်နီၣ်လိာ်ကဒီးပသးအသီကဒီးတဘျီ, လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်, ပှၤခရံာ်ဖိအကလုာ်ကလုာ်လီၤ. တၢ်လၢပကရၢပာ်သူၣ်ပာ်သး မ့ၢ်ဒၣ်တၢ်အလီၢ်လံၤလီၤ. စီၤသးဒ်ဒုးသ့ၣ်နီၣ်လီၤအသးဒီး ပဒုးသ့ၣ်နီၣ်ထီၣ်သကိးပသးလီၤ. တၢ်တၢတမံၤန့ၣ် တၢ်လီၤစၢၤလီၤသွဲၣ်အပှၤခရံာ်ဖိ မိၢ်ပၢ်မ့ၢ်ခရံာ်ဖိအဃိ, ယဲနာ်က့ယကဘၣ်ခရံာ်ဖိန့ၣ်, နဖးဒိၣ်ကံလံဒီး နတဘျၢထံနီတဘျီ, တၢ်ဘျၢထံတၢ်ဟံးန့ၣ် တၢ်ဒိးစူၣ်ဒိးဘျၢထံ တၢ်အိၣ်ဖျဲၣ်ထံလၢခံစုတစုန့ၣ် မုၢ်မဆါညါလၢတၢ်လီၢ်အပူၤအတီၤတၢ်လီၢ်တနီၤနီၤန့ၣ် ပှၤဒွးတၢ်လီၤ ပီပီတၢၣ်တၢၣ်ဝဲ, ပှၤတဆိကမိၣ်လၢတၢ်မိၢ်ပှၢ်ဘၣ်. တၢ်လီၤစၢၤလီၤသွဲၣ်ပှၤခရံာ်ဖိ, မိၢ်ပၢ်မ့ၢ်ခရံာ်ဖိအဃိ တကမၣ်အီၤဘၣ်န့ၣ်နီၤ, တကမၣ်အီၤဘၣ်နီၤ. နမတၤဆိကမိၣ်တပျံၤပျၢ်ဒုး မမၤအါဘၣ်ဘူး တၢ်လၢမၤနၢၤဝဲ, ဘၣ်ဆၣ်, ဘၣ်ဆၣ်, ခံ, တၢ်န့ၢ်မါန့ၢ်ဝၤပှၤခရံာ်ဖိ ကဖျီအသးမး ကီးလဲၤဘျၢထံမၢသရၣ်ဒိၣ်ဘျၢထံတဲတဲတဲ, ပှၤသိၣ်လိအီၤတနီၤနီၤမးတချုးဘၣ်အီၤ. အဝဲယတတဲဘၣ်နီၤ, ယတတဲဘၣ် ယလဲၤခီဖျိဘူၣ်ဘၣ်အဃိ, ဒီးနတဘျၢထံနဖျီသးမးတသ့န့ၣ် နတဘျၢထံသရၣ်ဒိၣ်ဖျီနၤတသ့ဘၣ်. အဃိသတးဒီး တၢ်န့ၢ်မါန့ၢ်ဝၤပှၤခရံာ်ဖိ, ဘျၢထံတဲတဲ ဝံပာ်မဲာ်ဘျ့တလ့, ဘျီသရၣ်ဒိၣ်ဘျၢဝံၤလၢကဲထီၣ်ခရံာ်ဖိလီၤ. တီတၢ်မနုၤမၤတဘၣ်ဘၣ်. အိၣ်ဝဲကံ, လၢမုၢ်မဆါတနံၤအံၤ ပတၢ်ဒိပှၤခီၣ်လ့ၢ်ခိၣ်ဘၣ်, ပဒိလီၤက့ၤဒၣ်ပကစၢ်, ပခီၣ်လ့ၢ်ခိၣ်လီၤ. တၢ်သၢမံၤတမံၤအံၤန့ၣ်န့ၣ် တၢ်မၢန့ၢ်ဆူၣ်အပှၤခရံာ်ဖိ, နမၢလံမးန့ၣ်န့ၣ် တဘျၢဒံးဘၣ်အိၣ်ဒံး. ဖိအိၣ်တဂၤလီၤ, အသးအိၣ် 40 ဘျဲၣ်လံ. ယတဲဖိဧၢ, ဒီးနဖးဒိၣ်ကံလံ, ဒီးမ့ၢ်နတစဲးဝံၤစါတၢ်အိၣ်ဖျဲၣ်ထီၣ် ခံဆံတဆံဧါ, အဝဲတဲသးတလၢတပှဲၤဒံးဘၣ်. အဝဲတဲစ့ယၤမုၢ်ကဆူၣ်ဒုးလီၤ, ယမ့ၢ်လၢမ့ၢ်ပှဲၤမး, ယတၢ်ကဘျၢထံဒီး, ဒီး နတုၤလၢနသံတဆံနာ်က့ နမ့ၢ်တလၢတပှဲၤလီၤ နတဘျၢဘၣ်လၢၤဘၣ်န့ၣ်နီၤ. အဃိသတးဒီး အိၣ်ဒံးဝဲဒ်အံၤ, အဖဲမ့ၢ်ဘၣ်မးကဘျၢထံ, လီၤဆီဒၣ်ပှၤသူၣ်စၢ်သးဘီၣ်တနီၤ ကြၢးပာ်သူၣ်ပာ်သးနီၤ. အဖဲမ့ၢ်ဘၣ်မးဒီး ဘျၢဝဲသ့လီၤ, အဖဲတဘၣ်န့ၣ် ဖဲတမံၤန့ၣ် အတဘျၢဘၣ်. အဃိတၢ်ဒိးစူၣ်ဒိးဘျၢထံ တၢ်ဟံးန့ၢ်တၢ်စူၣ်ဒိးဘျၢထံန့ၣ် တမ့ၢ်တၢ်ကလီကလးဘၣ်. မ့မ့ၢ်လၢအကတၢၢ်တခါဒုဒီး လၢသူၣ်ကံၢ်သးလဲလီၤ. အိၣ်ဖျဲၣ်ထီၣ်လၢထံလၢသး ဒီးတၢ်မ့ၢ်တၢ်တီ, အဝဲအံၤမးဒီး ပှၤခရံာ်ဖိ, ခရံာ်ဖိမးတမ့ၢ် ခရံာ်ဖိဟံၣ်ဖိဃီဖိယိယိဘၣ်ဆူ ခရံာ်ဖိဟံၣ်မုၢ်ဃီဖိအတီန့ၣ်လီၤ. အဃိသတးဒီးတနံၤအံၤ ဒ်ပတၢ်ဂ့ၢ်စံးပှၤအသိး ခရံာ်ဖိဟံၣ်ဖိဃီဖိ မ့တမ့ၢ် ခရံာ်ဖိဟံၣ်မုၢ်ဃီဖိ. 2 ကရံၣ်သူး အဆၢဖးဒိၣ် 5 အဆၢဖိ 17, မၤသးဒ်န့ၣ်ဒီး ပှၤတဂၤမ့ၢ်အိၣ်လၢခရံာ်အပူၤဒီး မ့ၢ်မ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. တၢ်အိၣ်မူအခီၣ်ထံးခီၣ်ဘိ မ့ၢ်တၢ်ဟဲလီၤစၢၤလီၤသွဲၣ်လၢ စီၤအၤဒၣ်နီၢ်အံၤအု ဒၣ်ကယၢၤ, အါဒၣ်ဆူကစၢ်ခရံာ် ပဆီတလဲအီၤမ့ၢ်န့ၢ်န့ၣ်, တနံၤအံၤ ဒီပုၢ်ဝဲၢ်လၢတၢ်ကလုၢ်သ့ၣ်သုဧၢ, လၢပှဲၤယဲၢ်နတၢ်မူ, လၢပှဲၤလံ လၢကစၢ်ခရံာ်အပူၤ, ဒီးနတၢ်အိၣ်မူအံၤန့ၣ် ကမ့ၢ်စဲဃဲး တၢ်လၢအဘၣ်ကစၢ်ယွၤအသးန့ၣ်လီၤ. ညီနုၢ်, မ့ၢ်တုၤလၢလါနိၣ်ဝ့ဘၢၣ်န့ၣ် ပှၤအါဂၤသ့ၣ်ညါလၢအမ့ၢ် လါနိၣ်ဝ့ဘၢၣ်ဒီတလါန့ၣ် မ့ၢ်ခရံာ်ဖိ ဟံၣ်ဖိဃီဖိအလါန့ၣ်လီၤ. လါနိၣ်ဝ့ဘၢၣ်မ့ၢ်လၢာ်ဘျီ ခရံာ်ဖိအလါ, ခရံာ်ဖိဟံၣ်ဖိအလါန့ၣ် ကတၢၢ်လီၤ. ညီနုၢ်တၢ်မၤအသးဒ်န့ၣ်, လါနိၣ်ဝ့ဘၢၣ်ဂၤ သးကဂၤဒီးလၢ လုၢ်လၢ်တခါ လၢပှၤခရံာ်ဖိအဂီၢ်, မ့ၢ်တုၤလၢလါနိၣ်ဝ့ဘၢၣ်မး ခရံာ်ဖိဟံၣ်ဖိဃီဖိ, မ့တမ့ၢ်လါနိၣ်ဝ့ဘၢၣ်ဂၤကဒီးလၢအတမ့ၢ်ကဒီး ခရံာ်ဖိဟံၣ်ဖိဃီဖိအလါလိၤလိၤဘၣ်လိၤလိၤ, အဲဒါလည်း မမှားပါဘူး. ခရံာ်ဖိဟံၣ်ဖိဃီဖိအလါမ့ၢ်ကတၢၢ်တၢ် တၢ်မနုၤကဟဲလဲၣ်, ခရံာ်အိၣ်ဖျဲၣ်အလါကဟဲနီၤ. ဘၣ်ဆၣ်သနာ်က့န့ၣ် ပမှံပပှၢ်တဲဝဲဒၣ်ဒ်လဲၣ်, ပဟီၣ်ညီ ပသးတကုာ်အီၤန့ၣ် ကီ, ယဖိတၢ်ကတိၤအိၣ် အငိၣ်လွဲၢ် အရှဲခဲ ဒ်လဲၣ်ဂ့ၤ ဒ်လဲၣ်ဂ့ၤလီၤ. November ခရံာ်ဖိဟံၣ်ဖိဃီဖိ, December ခရံာ်အိၣ်ဖျဲၣ် လၢဂ့ၤန့ၣ်ဒိၣ်န့ၢ်အဝဲအံၤန့ၣ် November မ့ၢ်ဂ့ၤ, December မ့ၢ်ဂ့ၤ, ခရံာ်အိၣ်ဖျဲၣ်ဒီးခရံာ်ဖိဟံၣ်ဖိဃီဖိ, မ့မ့ၢ်ပှၤခရံာ်ဖိအတၢ်မ့ၢ်တၢ် လၢကိးမုၢ်နံၤဒဲးပသးသမူအတၢ်လဲၤန့ၣ် မ့ၢ်ကဂ့ၤဒိၣ်တၢ်တၢ်တက့ၢ်ဧါ. အဃိသတးဒီး ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. ခရံာ်ဖိဟံၣ်ဖိဃီဖိ မ့ၢ်ယွၤအတၢ်ဟ့ၣ်, မ့ၢ်တၢ်ဟဲလၢကစၢ်ယွၤ, နမူစၢ်ကွၢ်အီၤ အယၤသး လီၤဆီဒိၣ်န့ၢ်ဒံး ဟီၣ်ခိၣ်အတၢ်အဲၣ်န့ၣ် အဝဲအံၤပသမၢအီၤလီၤတူာ်ဘၣ်အဃိ သရၣ်ဖးဒိၣ်တဂၤစံးဝဲဒၣ်ဒ်အံၤ, ဂုာ်ကျဲးစၢးသူၣ်ထီၣ်ဟံၣ်ဒိၣ်ကျိၤသွါတဂ့ၤ. ဂုာ်ကျဲးစၢးသူၣ်ထီၣ်ဟံၣ်ဒိၣ်ကျိၤသွါတဂ့ၤ. ကျဲးစၢးဒ်သိး နကသူၣ်ထီၣ်ဘၣ် ခရံာ်ဖိ ဟံၣ်မုၣ်ဃီပၢၤ လၢကစၢ်ယွၤအဂီၢ်တက့ၢ်. တၢ်ခံမံၤဖိလၢပကဒုးသ့ၣ်နီၣ်လီၤပသးလီၤ. အမံၤတအါဂီၢ်ဘၣ်, ခံမံၤသၢမံၤဖိန့ၣ် ပကမၤသၢမံၤ ဖုၣ်ဖုၣ်ဖိလီၤ. တၢ်တမံၤ မ့ၢ်ဟံၣ်ဃီဒူၣ်ထၢ လၢအပျဲတၢ်အဲၣ်တၢ်ကွံပၢအီၤ, ခရံာ်ဖိဟံၣ်ဖိဃီဖိ, မ့တမ့ၢ်ခရံာ်ဖိဟံၣ်မုၣ်ဃီပၢၤန့ၣ် မ့ၢ်ဟံၣ်ဃီဒူၣ်ထၢတဒူၣ် လၢအပျဲတၢ်အဲၣ်တၢ်ကွံပၢအီၤန့ၣ်လီၤ. လံာ်စီဆှံတဲဝဲ, ပှၤသးပှၢ်နာ်က့ဒီးတဲဝဲ, နၢ်ဟူတၢ်ချ့သဒံး သးထီၣ်နီၢ်ကတုၤ. နၢ်ဟူတၢ်ချ့သဒံး သးထီၣ်နီၢ်ကတုၤ. တၢ်အဲၣ်တၢ်ကွံ ပတဲအီၤညီ, ဘၣ်ဆၣ်တကဲတကဲ လဲၤတွဲကဲက တၢ်တကဲကန့ၣ် ယနါဒ့န့ၣ်ကဖိအီၤလီၤ. ယနါဒ့လၢအပူၤလဲၤန့ၣ် လဲၤဒိၣ်န့ၢ်ဒံးအလီၢ်ဒံး. အိၣ် မုၢ်မဆါတနံၤညါအိၣ်, နပှၤဂၤဒုးအိၣ်တအိၣ်တဘၣ် မ့ၢ်လၢယပူၤန့ၣ် တဘျီတဘျီဧါ အိၣ်နီၤ. 1 ကရံၣ်သူး 13 ဆၢဖိ 4 တုၤလၢ 6 န့ၣ် တၢ်အဲၣ်တၢ်ကွံဝံသးစူၤတၢ်ဃဲဃဲ ဒီးမၤဂ့ၤတၢ်, တၢ်အဲၣ်တၢ်ကွံတသးကါဘၣ်တၢ်ဘၣ်, တပာ်ဘၣ်အသးကဖၢလၢၤဘၣ်, တပာ်ထီၣ်ထီဘၣ်အသးဘၣ်, တမၤဘၣ်တၢ်တဂ့ၤတဘၣ်န့ၣ်ဘၣ်, တဃုဘၣ်တၢ်ဒၣ်ဝဲဘၣ်, အသးတဒိၣ်ထီၣ်ဘၣ်, တဆိကမိၣ်ဘၣ်တၢ်အၢတၢ်သီဘၣ်, အသးတခုဘၣ်လၢတၢ်တတီတလိၤအပူၤဘၣ်, မ့မ့ၢ်သးခုဝဲလၢတၢ်မ့ၢ်တၢ်တီအပူၤလီၤ. တၢ်အဲၣ်တၢ်ကွံအရူၢ်အသဲး, တၢ်အဲၣ်တၢ်ကွံအတၢ်မ့ၢ်တၢ် တပီးတတီဘၣ်. ခရံာ်ဖိဟံၣ်ဖိဃီဖိတဒူၣ်လၢအပျဲတၢ်အဲၣ်တၢ်ကွံပၢအီၤန့ၣ်, တၢ်, အဲၣ်လိာ်ကွံလိာ်သကိးအသး, အဲၣ်အဟံၣ်ဖိဃီဖိ, အဲၣ်ပှၤလၢအဃၢၤ, နအဲၣ်လီၤနသးမး မ့ၢ်တကဲ နအဲၣ်ပှၤလၢနဃၢၤ မၤယၤဘူးနီၤ. ခံ, ဒိကနၣ်လီၤအကလုၢ်, အိၣ်မူလဲၤလၢညါလိာ်သကိးသး, အဝဲတၢ်ဆိကတၢၢ်ဒုဒီး ကဘၣ်မ့ၢ်လၢနီၢ်ဒီမါဝၤခံဂၤအဘၢၣ်စၢၤဘၣ်နီၤ. သး, နၢ်ပၢၢ်လိာ်သးသ့ပျၢ်လိာ်တၢ်ကမၣ် လၢတဂၤဒီးတဂၤအဘၢၣ်စၢၤ ခီဖျိလၢခရံာ်ဖိဟံၣ်ဖိဃီဖိအတကိးလဲၤဒိၣ်မးအဃိန့ၣ်လီၤ. လွံၢ်, ဘူၣ်ထီၣ်ဘါထီၣ်ယွၤ လၢမုၢ်ဂီၤ ဒီးလၢမုၢ်ဟါန့ၣ်လီၤ. ယဲၢ်, အီၣ်သကိးအီသကိး, လဲၤသကိး, မူသကိး, မၤသကိး, ဃူဃူ, အဝဲန့ၣ်မ့ၢ် ဟံၣ်ဃီတဒူၣ်လၢကစၢ်ယွၤပၢအီၤ တၢ်အဲၣ်တၢ်ကွံပၢအီၤနီၤ. ဃု, မ့ၢ်သူန့ၣ်သူသကိး, မ့ၢ်ဝါန့ၣ်ဝါသကိးလီၤ. ဟံၣ်ဃီဒူၣ်ထၢတနီၤနီၤ မိၢ်ပၢ်မ့ၢ်ဝံၤဖိမးတဝံၤ ဒ်န့ၣ်အသိးန့ၣ် ဖိဝံၤလံမိၢ်ပၢ်တဝံၤဒံးအါထီၣ်ဘၣ်. အဝဲန့ၣ်န့ၣ်အိၣ် ပှၤခရံာ်ဖိဒ်ပှၤခရံာ်ဖိလီၤ. နွံ, ထံၣ်လိာ်သးထဲဒၣ်လၢအကပီၤတကပၤလီၤ. ခီပညီန့ၣ် ပမ့ၢ်တဲလၢရှဲရှဲဖိန့ၣ်န့ၣ် အားနည်းချက် အားသာချက်န့ၣ် စီၤဝဲဘၣ်, စီၤဝဲဘၣ်အဃိ နစီၤဝဲမ့ၢ်တဘၣ်န့ၣ် နကထံၣ်လိာ်နသးလၢအကပီၤတကပၤန့ၣ် ဝ့ၢ်လၢ်ဝ့ၤသ့, တၢ်တညီတၢ်တပှၢ်ဘၣ်နီၤ. အဃိသတးဒီးလၢပစီၤအားနည်းချက် အားသာချက် ကဘၣ်အဂီၢ်န့ၣ် နဝဲတၢ်လၢပကြၢးပာ်သူၣ်ပာ်သးထံၣ်လိာ်သးထဲအကပီၤတကပၤ ဃီကတိၤဒိၣ်လိာ်သး, ဘၣ်ကတိၤဒိၣ်လိာ်သး, ဘၣ်ပာ်လုၢ်ပာ်ပှ့ၤလိာ်သး. အဝဲန့ၣ်ဘၣ်နီၤ နဟ့ၣ်လၤဟ့ၣ်ကပီၤနသးကကဲလီၤ. နကတိၤဒိၣ်လီၤနသး နပာ်လုၢ်ပာ်ပှ့ၤလီၤနသးမ့ၢ်တသ့န့ၣ် တၢ်ဟ့ၣ်လၤဟ့ၣ်ကပီၤန့ၣ်လၢပှၤမဲာ်ညါလီၤ. မဲာ်ညါတစ်မျိုး တော်ကြာနေ နောက်ကွယ်မှာ တစ်မျိုးဖြစ်သွားမယ်နီၤ. အဝဲန့ၣ်တၢ်လၢ ပသးအိၣ်ဒုးသ့ၣ်နီၣ်လီၤစ့ၢ်ကီးယသးန့ၣ်လီၤ. ခွံ, အိၣ်ဒီးတၢ်တၢၣ်ပီၣ်တၢၣ်ပီလိာ်သး, တၢ်ဂ့ၢ်အဒိၣ်မ့ၢ်ဂ့ၤ တၢ်ဂ့ၢ်အဆံးမ့ၢ်ဂ့ၤ ဘၣ်ကူၣ်ထီၣ်ဖးလီၤသကိးဘၣ်နီၤ. 10, အသးတဟးဂီၤညီညီလၢတၢ်မၤကွၢ်အကတီၢ်ဘၣ်. အသးတဟးဂီၤညီညီလၢတၢ်မၤကွၢ်အကတီၢ်ဘၣ်. မ့မ့ၢ်တခီ သးခုဝဲကဲထီဘိ လၢတၢ်အိၣ်မူဘၣ်ယွၤအသး, လၢအိၣ်မူဘၣ်လၢယွၤအတၢ်ရဲၣ်တၢ်ကျဲၤအပူၤ ဝံသးစူၤနီၤ. အသးတဟးဂီၤညီညီလၢတၢ်မၤကွၢ်အကတီၢ်ဘၣ်. မ့မ့ၢ်တခီ သးခုဝဲကဲထီဘိလၢ အိၣ်မူဘၣ်လၢယွၤအတၢ်ရဲၣ်တၢ်ကျဲၤအပူၤန့ၣ်လီၤ. 11, မိၢ်ပၢ်ဒီးဖိ ဒိကနၣ်လီၤအကလုၢ် မိၢ်ပၢ်ဒီးဖိအတၢ်ဘၣ်ထွဲ ကဘၣ်တုၤအိၣ်လိာ်အသး ပျၢ်ယၤနးနးလီၤ. မိၢ်ပၢ်တနီၤနီၤ ဟ့ၣ်အဖိတၢ်ဆၢကတီၢ်တန့ၢ်, ဖိတနီၤနီၤနာ်က့ဒီး ဟ့ၣ်ဆၢကတီၢ်လၢမိၢ်ပၢ်အဂီၢ်တန့ၢ်, အိၣ်အါကံလၢၤဘၣ်နီၤ. အဃိသတးဒီး မိၢ်ပၢ်ဒီးဖိန့ၣ် တနီၤနီၤန့ၣ် အိၣ်ဟံၣ်တဖျၢၣ်ဃီဒၣ်လဲာ်အပူၤန့ၣ် တၢ်တုၤအိၣ်ဘၣ်ထွဲလိာ်သကိးသး အဂံၢ်စၢ်အဘါစၢ်ဝဲန့ၣ်န့ၣ် ယဲတဘျီဘျီ ယကျဲးစၢးနာ်က့ဒီး ယတလၢတပှဲၤဘၣ်. ဝဲပမံဒီမါဝၤခံဂၤလၢဒဲဖိကၠီၣ်ပူၤ Bangalore ပူၤ ကိးကိးသရၣ်စၣ် ကိးကိးတၢ်တလိၣ်ပၢ်ဒီးအသမူသကိးသ့ၣ်တဖၣ်လဲၤဘီန့ၢ်ပှၤ, ဖိသ့ၣ်တဖၣ်န့ၣ် လၢမနၤခီန့ၣ် မံလၢတၢ်ဖျါတနီၤ မံလၢတၢ်ဖီခိၣ်တၢ်နၢ်ထံဒီတနီၤ, သုစၢၤလီၤဖံးဖိဧါ, ကဲစၢၤလီၤ, သုကွၢ်ဃီဧါ, သုကွၢ်ဃီဧါ, ဃီဃီ, ဒီးအဃိသတးဒီးမနၤကကိးကိးသရၣ်စၣ် လဲၤဆှၢဝဲဒၣ်ဃီကသံၣ်ဖီ တဲပၢ်နစၢ်ကွၢ်စၢ်ကွၢ်, ဒီးယသးစၢ်ကွၢ်ဒီး ကိးကိး မ့ၢ်အီၤန့ၣ်န့ၣ် သးပ့ၤနီၣ်ဘၣ်အသးလီၤ မနၤကဃီအံၤကဒီးယၤလံ. အဃိသတးဒီးဒ်လဲၣ်ဂ့ၤ ဒ်လဲၣ်ဂ့ၤ တၢ်ဘၣ်ထွဲလိာ်သးကဘၣ်အိၣ်မ့ၢ်နီၤ, သုမံသုလုၢ်ယၤဧါ ကွၢ်လီၤဒ်သုကပၢၤ, အဝဲန့ၣ်န့ၣ် ယတဲထီဘိလီၤ, နာ်က့တဘျီဘျီယဲယၤယမံဘ့ၣ်ဆ့ ဒ်န့ၣ်အသိးနီၤ, တၢ်ဘၣ်တုၤအိၣ်ဘၣ်ထွဲလိာ်သးလၢမိၢ်ပၢ်ဒီးဖိအဘၢၣ်စၢၤန့ၣ်န့ၣ် အဆဲးအံၤဆဲးကဘၣ်မံ, အဆဲးအံၤဆဲးတပျၢ်န့ၣ် ကြာလာရင်ဝေးသွားတယ်, ယံာ်ထီၣ်ဘၣ်နီၤ. ကဲ 12, နာ်န့ၢ်လိာ်သးလၢမိၢ်ပၢ်ဒီးဖိလံၤဘၢၣ်စၢၤ အိၣ်ဒီးတၢ်နာ်န့ၢ်လိာ်သးနီၤ. ထါအသီမ့ၢ်ကပသးဝံၣ်ဝံၤလံ 234 န့ၣ် ဖဲတၢ်အဲၣ်အိၣ်လၢဟံၣ်ပူၤ, ဖဲတၢ်အဲၣ်ပၢတၢ်, တၢ်ခဲလၢာ်ကဃံကလၤ, တၢ်ခဲလၢာ် တၢ်သူၣ်မံသးမံကအိၣ်ဖျါ, တၢ်အီၣ်ကူအီပှဲၤစ့ၢ်ကီးကအိၣ်, ဟံၣ်ပူၤတမ့ၢ်ဘၣ် လၢဒဲဒဲပူၤဒၣ်လဲာ်, ခံဆၢဆၢန့ၣ် လၢဒဲပူၤဒၣ်လဲာ်, တၢ်အဲၣ်မ့ၢ်ပၢတၢ်န့ၣ် တၢ်ခဲလၢာ်လၢပှဲၤလီၤ. သရၣ်စိကွဲးဝဲဒၣ် ညၣ်စ့ၣ်ခိၣ်အါပူၤ, ယတဲအီၤတဘျီဘၣ်တဘျီ, တဲဝဲဒၣ်ဟံၣ်ဖိဃီဖိတဒူၣ်ဒီး, ဟံၣ်ဖိဃီဖိတဒူၣ်န့ၣ်န့ၣ် မါတဂၤကလးတၢ်ဆူၣ်, မါတဂၤကလးတၢ်ဆူၣ်လီၤဒီး အဖိဒီးအဝၤယဲနာ်က့ မ့ၢ်ကနၣ်ဝဲမုာ်ဧါတမုာ်ဧါတဘၣ်ဘၣ်. ညီနုၢ်န့ၣ်န့ၣ် အဖိသ့ၣ်တဖၣ်ဒိဝဲဒၣ်အမိၢ်လၢ တယိနံၤ, တယိနံၤ engine, တၢ်လၢတယိနံၤ engine န့ၣ်န့ၣ် စးထီၣ်လၢ ဆယ့်သုံး တမးဒီး ထီၣ်ဆူ 22 ကောင် ဒီးဆူ 28 ကောင်, 30, 32 ကောင် ဘျီန့ၣ် သီၣ်မညါ ဒိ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  ဒီးကိးမုၢ်ဂီၤဒဲး ကိးမုၢ်ဟါဒဲးဒီးမိၢ်တဂၤအံၤန့ၣ် အကလုၢ်န့ၣ် ဒ်သိးမးတယိနံၤ engine စဲးဖးဒိၣ်လီၤ ဒိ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 , ဖိယဲတပျီၢ်ဧၢ. ဖဲန့ၣ်အဆၢကတီၢ်န့ၣ် အပၢ်န့ၣ် ဒုးနၢ်ပၢၢ်က့ၤအဖိမုၣ်ဖိခွါသ့ၣ်တဖၣ်ဒ်အံၤ, ပဝဲဒီဖိပၢ်သ့ၣ်တဖၣ် ပဘၣ်စံးဘျုးတယိနံၤ engine, တယိနံၤ engine ကိးမုၢ်နံၤဒဲးမ့ၢ်တသီၣ်ဒီး ဒိဒိဒိန့ၣ် သုဝဲလၢအမ့ၢ်ဖိသ့ၣ်တဖၣ်ဒီးသုပၢ်န့ၣ် မံကၠီမံသံ လ့ၤတက့ၤတကပီၤဘၣ်. တၢ်ဒိဖိယမၤန့ၢ်ဘၣ်တၢ်မၤလီၤကံလီၤ ပသရၣ်ဒိၣ်စိကွဲးဝဲဒၣ်တၢ်အဒိဖိတခါန့ၣ် ဖးယံာ်လံ. နာ်က့မ့ၢ်တုၤလၢခရံာ်ဖိဟံၣ်ဖိဃီဖိအလါအနွံဒ်သိးအံၤန့ၣ် ဒုးသ့ၣ်နီၣ်ထီၣ်က့ၤယၤဘၣ်နီၤ. မ့တမ့ၢ်လၢတယိနံၤ engine သၢဖျၢၣ်န့ၣ် မံသံမံကၠီမိသ့ၣ်တဖၣ် လ့ၤတက့ၤ ကပီၤထီၣ်ဝဲတသ့ဘၣ်. အဃိသုကဘၣ်စံးဘျုး ပကဘၣ်စံးဘျုးသုမိၢ်နီၤ. အဃိသတးဒီး ဖဲတၢ်အဲၣ်အိၣ်အလီၢ်န့ၣ်, ဖဲတၢ်အဲၣ်တအိၣ်အလီၢ်န့ၣ် ယွၤတအိၣ်ဘၣ်. ဒီးဖဲတၢ်အဲၣ်တအိၣ်အလီၢ်န့ၣ် ယွၤတပၢစ့ၢ်ကီးတၢ်ဘၣ်. ယွၤမ့ၢ်တပၢတၢ်အလီၢ်န့ၣ် မတၤကပၢတၢ်လဲၣ်? မုၣ်ကီၤလံၢ်ကပၢတၢ်လီၤ. 1 ယိၤဟၣ်အဆၢဖးဒိၣ် 5 အဆၢဖိ 3 န့ၣ် အဂ့ၢ်ဒ်အံၤ, တၢ်အဲၣ်ယွၤမ့ၢ်အအံၤ, လၢပတိၢ်န့ၢ်ယွၤအတၢ်မၤလိာ်လီၤ. ပသးမၤဖုၣ်ဖိလီၤ ပတၢ်ထီတစဲး ဝံသးစူၤ ပကမၤဖုၣ်လီၤကဒီးတစဲးနီၤ ပျဲဆူညါနီၤ. ခံမံၤတမံၤန့ၣ် မ့ၢ်ဟံၣ်ဃီဒူၣ်ထၢလၢအိၣ်မူလီၣ်ဖျါထီၣ် အပျဲၢ်အဘီၣ်အတၢ်အိၣ်မူ, အပျဲၢ်အဘီၣ်အတၢ်အိၣ်မူ, ယုံကြည်သူစစ်စစ်ပဲ, ယုံကြည်သူအတုတမ့ၢ်ဘၣ်. ထါစံးထီၣ်ပတြၢၤ 128 အဆၢဖိ 1 မ့ၢ်ကပရူးသကိးဝံၤလံ, ကယဲၢ်ပှၤလၢအပျံၤယွၤ, ဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤလီၤ. ကအိၣ်တၢ်လၢအမၤတၢ်လၢစု, ကအိၣ်မုာ်ကဘၣ်ဆိၣ်ဂ့ၤ, အမါကဘၣ်ဆိၣ်ဂ့ၤ, အဖိကဘၣ်ဆိၣ်ဂ့ၤ. ဒ်န့ၣ်အသိး အပျဲၢ်အဘီၣ်အတၢ်အိၣ်မူ, မးသဲ 7:24 ဒီး 25 န့ၣ်, ကစၢ်ခရံာ်ဟ့ၣ်တၢ်ဒိး, ခံတဖျၢၣ်လၢအဘၣ်တၢ်သူၣ်ထီၣ်လၢလၢၢ်ခိၣ်န့ၣ်, တၢ်ဟဲစ့ၢ်ကီးလီၤ. ဒ်မဲာ်ခိၣ်အသိး ကဟဲဝဲလီၤ တၢ်မၤကွၢ်သ့ၣ်တဖၣ်, ဒီးတၢ်ဟဲစူၤ, ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးဘၣ်ဝဲလၢဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဘၣ် အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်အဂ့ၢ်လီၤ. ဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်, ပမ့ၢ်ဟဲအိၣ်မူဘၣ်တစိၢ်ဖိ ခ့တၢ်ခနၣ်ဘၣ်ဆၣ်, ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်သုဧၢ, ပအိၣ်မူမူမဲာ်မးမဲာ်, အိၣ်မူဝံၤတၢ်မံၤတသ့ဘၣ်. လီၤဆီဒၣ်တၢ်ပှၤခရံာ်ဖိ, ဟီၣ်ခိၣ်ဖိထဲ ပဝဲပှၤခရံာ်ဖိလၢအဟံးန့ၢ်တူၢ်လိာ် မံၤခရံာ်ဖိတဖၣ် အါဒိၣ်တၢ်တက့ၢ် ပကရၢပာ်သူၣ်ပာ်သး လၢပအိၣ်မူဝံၤတၢ်အမံၤတသ့ဘၣ်. ခီဖျိလၢကစၢ်ယွၤပာ်မူပှၤလၢဟီၣ်ခိၣ်တဘ့ၣ်အမဲာ်ဖံးခိၣ်န့ၣ် တမ့ၢ်လၢပကဟဲအိၣ်မူအီၤမံ, အီၤမံဒီးနၣ်ရံၣ်ဘၣ်ဒီး က့ၤသကိးဘၣ်အဃိန့ၣ်လီၤ. ဒ်ကစၢ်ယွၤဟ့ၣ်မူခိၣ်ကလူးတဖၣ်အတၢ်မၤအသိးန့ၣ်, ပှၤခရံာ်ဖိလၢအမ့ၢ်အပျဲၢ်အဘီၣ် လၢအပိာ်ခရံာ်အခံ, ယွၤခရံာ်အခီၣ်လီၢ်တဖၣ် ကဘၣ်သ့ၣ်ညါစ့ၢ်ကီးဝဲ ဒ်မူခိၣ်ကလူးအတၢ်မၤအိၣ်အသိးန့ၣ်, အပျဲၢ်အဘီၣ် ပှၤလၢအစူၢ်က့ၤနာ်က့ၤကစၢ်ယွၤတဖၣ်အတၢ်မၤအိၣ်ဝဲန့ၣ်လီၤ. ဒ်မူခိၣ်ကလူးအတၢ်မၤအရ့ဒိၣ်အသိး, ပှၤလၢအစူၢ်က့ၤနာ်က့ၤကစၢ်ခရံာ်သ့ၣ်တဖၣ်စ့ၢ်ကီးန့ၣ် အိၣ်ဒီးမူဒါတၢ်မၤလၢအရ့ဒိၣ်လၢကစၢ်ယွၤဟ့ၣ်တၢ်မၤလၢအစုပူၤစ့ၢ်ကီးန့ၣ်လီၤ. တၢ, ကဘၣ်စံးထီၣ်ပတြၢၤကစၢ်ယွၤထီဘိလီၤ. ကဘၣ်စံးထီၣ်ပတြၢၤကစၢ်ယွၤထီဘိ, ခီပညီကိးဆၢကိးကတီၢ်ဒဲး. ခံ, ကဘၣ်ကဲထီၣ်တၢ်မၤစၢၤလၢပှၤဟီၣ်ခိၣ်ဖိအဂီၢ်. ပှၤခရံာ်ဖိတဘၣ်အိၣ်မူတသံပကလးဘၣ်. အိၣ်မူလၢအကျိာ်, မၤလၢအကျိာ် တကနၣ်ထိၣ်တကနၣ်လံၤ တမ့ၢ်ဘၣ်. ကဘၣ်ကဲထီၣ်တၢ်မၤစၢၤလၢပှၤဟီၣ်ခိၣ်ဖိအဂီၢ်. သၢ, ကဘၣ်လီၣ်ဖျါထီၣ်ယွၤအကလုၢ်, ခီဖျိတၢ်အုၣ်သးလၢကစၢ်ခရံာ်အဂ့ၢ်. လွံၢ်, ကဘၣ်မၤတၢ်သးကလုၢ်စီၤအတၢ်မၤ, ကဘၣ်ကဲထီၣ်ကစၢ်ယွၤအခၢၣ်စး, လၢယွၤအခၢၣ်စးန့ၣ်န့ၣ် ခရံာ်ဖိအပျဲၢ်အဘီၣ်သ့ၣ်တဖၣ် ကဘၣ်ဆၢထၢၣ် ဂၢၢ်ဂၢၢ်ကျၢၤကျၢၤလၢယွၤအတၢ်သးခုကစီၣ်အတၢ်ဖံးတၢ်မၤအပူၤ, ဒီးအကတၢၢ်လီၤ. ယဲၢ်, ဒ်ယွၤမၢအီၤအသိး, ဖဲအလီၢ်အိၣ်အဂံၢ်ဘါကဘၣ်အိၣ်. ကစၢ်ယွၤမၢပှၤပမၤဟၢအၢဒုး မယၤဘူးလံ, အချိန်မရွေး, ဖဲအကိးထီၣ်ပှၤတဘျီလၢ်လၢ်န့ၣ် လၢအဂီၢ်န့ၣ် ပဂံၢ်ပဘါကဘၣ်အိၣ်ဝဲဒၣ်န့ၣ်လီၤ. ထံကီၢ်တၢ်အိၣ်သး မၤအသး လၢမုၢ်မဆါတနံၤအံၤ ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်သု, ပမၤန့ၢ်ဘၣ်တၢ်မၤလိအါကံလီၤ. နမ့ၢ်ကွၢ်လၢမဲာ်ဆူၣ်ကတၢၢ်တၢ်ကွၢ် နစံးပျဲနမၤတိၢ်ထီၣ်, နာ်က့န့ၣ် ပတကွၢ်တၢ်လၢအမၤအသးလၢမုၢ်မဆါတနံၤအံၤလၢမဲာ်ဆူၣ်ကတၢၢ် ဟီၣ်ခိၣ်ဖိအတၢ်ထံၣ်ဘၣ်. ပကကွၢ်လၢကစၢ်ခရံာ်အမဲာ်ချံ, တၢ်မၤလိအါကံလီၤ. ပပာ်ကမၣ်ထံကမူထံကမၣ် ပှၤဂုၤပှၤဂၤအလီၢ်တအိၣ်ဘၣ်. အလီၢ်မ့ၢ်အိၣ်န့ၣ်န့ၣ် လၢပကဘၣ်ထံၣ်လီၤက့ၤပသးဒီးဘှီက့ၤပသး လၢပကထီၣ်ဘးက့ၤလၢအပျဲၢ်အဘီၣ် အတၢ်အိၣ်မူအတီအဂီၢ်တခီန့ၣ်လီၤ. ပှၤကၠိဖိတဂၤလၢထီၣ်ကၠိဒၣ်ကယဲၢ် ဖးလံဒီးတမုာ်အီၤ, ကထီၣ်ကၠိ, ပှၤဝဲအံၤတဖျိဘၣ်, အယၣ်လၢ် ကမ့ၢ်ဒၣ် အကြွင်းအများကြီးပဲ ကျန်တာပဲ အဖးတ့ၢ်မဲာ်နီၤ. ဒ်န့ၣ်အသိးပှၤခရံာ်ဖိ ဟံၣ်ဒူၣ်ဃီထၢစ့ၢ်ကီး ဒ်န့ၣ်အသိးလီၤ. ဖဲတၢ်ဆၢကတီၢ်အိၣ်ဒံး အ့စ့လီၤ. အိၣ်အ့စ့လဲၣ်, တၢ်ဆၢကတီၢ်အိၣ်ပီဒံးဧါ, စီၤသးဒ်န့ၣ်အက့ၤတဘျီဘျီသူတၢ်ကတိၤ အ့စ့လီၤ. အ့စ့လီၤ အ့စ့လီၤ ဘျီတုၤမ့ၢ်တၢ်ချုးခံနီၢ်သးအိၣ်ထီၣ်ဘျီအမဲာ်ပျူၤလၢ အ့စ့လီၤ အ့စ့လီၤ အဃိဖဲလၢ ခးသးနၢ်ထီၣ် အနံၣ် 2000 အနံၣ် 2000 န့ၣ်န့ၣ် ယဘၣ်လဲၤဝံဆီမး, နတဲ ယတဲယမ့ၢ်တၢ်ဖိသရၣ်လီၤ, ယမ့ၢ်တၢ်ဖိသရၣ်လီၤ, တၢ်ဖိသရၣ်မုၣ်ကီၤလံၢ်တီဘၣ်တဘၣ်န့ၣ် အနီၢ်ကီၢ်ကီၢ်လီၤ. ဖဲတၢ်ဆၢကတီၢ်ဒံးခါန့ၣ် ပှၤတဲ တၢ်လီၤအဲၣ်အကျိၤထီၣ်သၢကျိၤ နွံဘ့ၣ်ညါ နွံဘ့ၣ်နနီၢ်ဖီလီၤသးသၢကျိၤ, အဃိသတးဒီး ပှၤမၤကၢ် ယဝဲၢ်သရၣ်ဒိၣ်တဲဝဲဒၣ်, အလါဒ်ခီပဝဲပမၤယွၤတၢ်မၤသ့ၣ်တဖၣ်န့ၣ် အ့စ့လီၤဟဲ, အလါယဝဲၢ်သရၣ်ဒိၣ်မၤမ့ၢ်အ့စ့ နသးပှၢ်န့ၣ်ယၤန့ၣ် 20 ဘျဲၣ်ညါဒီး နမၤနမ့ၢ်အ့စ့ယၤနာ်က့အ့စ့လီၤန့ၣ် နၣ်ရံၣ်ဘၣ်အ့စ့စဲဃဲၤ, တၢ်အ့စ့ယၤအနီၢ်ကွဲးမး တၢ်အမိၢ်လံမိၢ်ပှၢ်အိၣ်, ဟဲထီၣ်တၢ်လီၤအဲၣ်အယိာ်ကီၢ်လၢအဖံခိၣ်အိၣ်သၢဖီၣ်ဘီငွေလၢ်, အိၣ်ဒီး ပကတဲလဲၣ် အခ့အပှၤသ့ၣ်တဖၣ်, ဟံၣ်ဖိဃီဖိပိာ်ခွါအိၣ်ဧါ, တဲအိၣ်, ဟဲလီၤ, ဟဲလီၤလံ တဲဝဲဒၣ် ပိာ်ပခံ, ပိာ်ပခံသ့ဧါ, ပ မၤယွၤတၢ်မၤဒီး ပမ့ၢ်တၢ်အိၣ်ဖှိၣ်သရၣ်ဒီး တၢ်အိၣ်ဖှိၣ်သရၣ်သးတသ့ၣ်ညါဘၣ်န့ၣ်, ယတဲမ့ၢ်န့ၣ် ခီမီကိ ယကပိာ်မၤတက့ၢ်, ယသးက့ၤဝံလံာ်စီဆှံအထၢၣ်တစဲးဖိ, တဲလံာ်စီဆှံအထၢၣ်န့ၣ် ဃၢဝံတဂ့ၤ. အနီၢ်နီၢ်န့ၣ်န့ၣ် ယမိၢ်တဲယၤဖိခွါ, သုကပာ်နသး သုကပာ်သး ဝဲပိာ်မုၣ်န့ၣ် ဝဲဖီၣ်ဝဲကၠိဖိန့ၣ်က့, အတီ 10 ဒီးစဲးဒၣ်လဲာ်ဝဲဖီၣ် အရ့ဒိၣ်အဃိ, ပလဲၤအိၣ်လၢ ပှၤမၤဆဲးတခါ တၢ်ဃးအံၤ, တၢ်ဃးအံၤဘျီဒီး တပျီၢ်ဘၣ်ဘၣ် တပျီၢ်ဘၣ်ဘၣ်လၢပကဘၣ်ဝံဆီတခါန့ၣ် အဃိဖဲက့ၤလီၤ. အက့ၤ, ဘျီ ထံၣ်လီၤန့ၣ်, ဘျီယဝဲၢ်သရၣ်ဒိၣ်စ့ၢ်ကီးန့ၣ် ယသးကညီၤလီၤ ယအဲၣ်ဘၣ်အီၤလီၤ, နာ်က့ဒီး ပျီၢ်ပျီၢ်ပၢ်ပၢ်လီၤန့ၣ် ဟ့ၣ်တူၢ်ပူၤအမံၤန့ၣ် သုခူၣ်တၢ်န့ၣ် သုခူၣ်လီၤ. တဲဝဲဒၣ် အိမ်ပေါ်မှာ ယောက်ျားရှိသေးလား, ယတဲ တစ်ယောက်ရှိသေးတယ်, သရၣ်ဒိၣ်ဟဲလီၤ, ယယီၢ်ဖးသရၣ်ဒိၣ်န့ၣ် ဟဲလီၤ, အဝဲန့ၣ်က့ၤ ဂီၤငါဂီၤငါဟဲလီၤလီၤ. လၢဆ့ကၠါပူၤန့ၣ် ဘၣ်ဝံပသ့ၣ်အဃီဆံတၢအသးဖးထီအံၤန့ၣ် ဒီး ပှဲၤဆ့ကၠါတဖျၢၣ်အပူၤန့ၣ် ယသးကညီၤနာ်က့ တၢ်ပျီၢ်ဘၣ်ယၤ, တၢ်ပျီၢ်ဘၣ်ယၤ, အိမ်ပေါ်မှာ ယောက်ျားရှိသေးလား, မ့ၢ်တဲမရှိတော့ဘူးဒီးဝံလီၤန့ၣ်, မ့မရှိတော့ဘူး ပကးအီၤပကိးဧဲ, ကးတဂ့ၤ လၢယွၤလၤကပီၤအဂီၢ်န့ၣ် တဲစၢ်ဒူဒူအီၤ, တၢ်လီၤအဲၣ်နာ်က့ အခီၣ်ခံခီလီၤ, အခီၣ်အိၣ်တအိၣ်သၢခီဘၣ်, ဟဲလီၤယီၢ်ဖးဧၢ, ယီၢ်ဖးဟဲလီၤလၢဘၣ်ဝဲလဲၤဝံသကိးဆီလီၤန့ၣ်, အဃိသတးဒီး ဒ်လဲၣ်ဂ့ၤဒ်လဲၣ်ဂ့ၤ, ပှၤခရံာ်ဖိဟံၣ်ဖိဃီဖိစ့ၢ်ကီးန့ၣ် ဖဲလၢတၢ်ဆၢကတီၢ်ကမၣ် ကျဲးစၢးပှ့ၤက့ၤတၢ်ဆၢကတီၢ်, နပှ့ၤက့ၤနမူအ့စ့အ့စ့အ့စ့န့ၣ်, ညီညီန့ၣ် ပှၤခရံာ်ဖိန့ၣ် မံခ့မံသပ့ၤဒီး ကတီၤပသံတၢ်တဲဟီၣ်ခိၣ်တကပၤလီၤ, လၢကသံအမုၢ်နံၤတကတီၢ်ဝဲဘၣ်န့ၣ်, ဘျီနၣ်ရံၣ်ဘၣ်လၢအမဲာ်ဖျိ အဝဲန့ၣ်ယဆိကမိၣ်တမ့ၢ်ပှၤနီတဂၤ ကမ့ၢ်လီၤဆီသးဒ်လီၤမ့ၢ်နီၤ, အဃိသတးဒီးကဘၣ်ပာ်သူၣ်ပာ်သးဝဲလၢ တနံၤအံၤ လၢကဘၣ်ဂ့ၤထီၣ်ဒိၣ်ထီၣ်ဆူၣ်ထီၣ်လၢယွၤအလၤကပီၤအဂီၢ်န့ၣ်လီၤ. တဘျီကသံၣ်သရၣ်တဂၤကွၢ်ပှၤဆါတဂၤအမဲာ်ဒီးစံးဝဲဒၣ်ဒ်အံၤ, နတၢ်ဆါတခါအံၤမ့ၢ် ညီညီဖိလီၤဒီး ပှၤဆါတဂၤလဲၤပျးအသးလၢကသံၣ်သရၣ်အအိၣ်, ကသံၣ်သရၣ်တဲအီၤ, နကဘၣ်မၤတၢ်လ့က့ခါလီၤ. ဒီးညီလီၤမၢ်န့ၣ်, တလိၣ်ကသံၣ်ကသီဘၣ် တဲဝဲဒၣ်, လၢနတၢ်စှၤကလၤအဂီၢ်န့ၣ် နဘၣ်မၤတၢ်မနုၤလဲၣ်, လ့က့ခါလီၤ. အဝဲအီသံးဘဲန့ၣ်, ကသံၣ်သရၣ်တဲအီၤ လ့က့ခါမးန့ၣ် ဒီးအီတဂၤတမ့ၢ်ဘၣ်, ထဲနခိၣ်သးဃံတဖျၢၣ်လီၤ. အလီၢ်မ့ၢ်အိၣ်န့ၣ်, မၤဒ် ဂ့ၤအုလီၤနခိၣ်လီၤ, မၤလီၤနခိၣ်လ့က့ခါဒ်လီၤ. ယတမၢအီၤနမၤလ့က့ခါလၢနခိၣ်သးဃံတဖျၢၣ်အံၤထီဘိစ့ၢ်ကီးဘၣ်. ဖဲလၢနထံၣ်သံအခါ, နဖီၣ်ထီၣ်လံ, လၢနကီအဂီၢ်န့ၣ်, မၤစးထီၣ်မၤလ့က့ခါ. အဝဲန့ၣ်နတၢ်စှၤကဘျါလီၤဒီး, ဒီးယကနၣ်တၢ်ဒိဖိတခါအံၤတဂၤတၢ်ဟူးတတိာ်နီၤ. အဃိယဲနာ်က့ဂၤလၢယကဘၣ်က့ၤမၤက့ၤလ့က့ခါလၢ ယခိၣ်သးဃံတဖျၢၣ်အံၤတဘၣ်ဘၣ်နီၤ. ကဲဒ်လဲၣ်ဂ့ၤဒ်လဲၣ်ဂ့ၤ အပျဲၢ်အဘီၣ်, တဂၤအတၢ်အိၣ်မူ တမ့ၢ်တၢ်ညီကးကံဘၣ် ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်ဧၢ, နမၤဝံသးစူၤတၢ်, ဒ်န့ၣ်အသိး နမၤအိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသး, ကလၤတံ အဆၢဖးဒိၣ် 5 အဆၢဖိ 22 သးတၢ်သးပှဲၤဖျၢၣ်လဲၣ်. ဃိးဖျၢၣ်မ့ၢ်ခွံဖျၢၣ်လဲၣ်. ခွံဖျၢၣ်. နီၢ်, အဝဲအံၤန့ၣ်မ့ၢ် စီၤပီလူးဟ့ၣ်ပှၤ ဘၣ်သးယၤသ့ၣ်တဖၣ်လၢပဘၣ်မၤလိအီၤ, ဖျိထီၣ်လံပှဲၤဖျၢၣ်လံလဲၣ် စီၤသးဒ်, တဖျိထီၣ်ဒံးနီတဖျၢၣ်ဘၣ်, မ့ၢ်တဖျိထီၣ်နီတဖျၢၣ်န့ၣ် က့ၤဖးလီၤတံၢ်က့ၤအီၤ, နသးသုတမံထဲလၢနဖးကလၤတံ အဆၢဒိၣ် 5 အဆၢဖိ 22 ဘံၣ်မဲာ်ဘၣ်ဒီး ဟးပာ်ကဖၢလိနသးတဂ့ၤ. နအိၣ်မူထီၣ်ဘးလံပှဲၤဖျၢၣ်လံလဲၣ်, အဝဲန့ၣ်ဘၣ်သးယၤကိးဘ့ၣ်ဒဲးလီၤ. ဘၣ်သးယၤခွံဘ့ၣ်အံၤန့ၣ်န့ၣ် ဖျိထီၣ်ပှဲၤဘ့ၣ်လံလဲၣ်, စီၤသးဒ် တဖျိထီၣ်ဒံးနီတဘ့ၣ်ဘၣ်. မ့ၢ်တဖျိထီၣ်ဒံးနီတဘ့ၣ်န့ၣ် က့ၤကွၢ်လီၤအီၤဒီး မၤလီၤတံၢ်က့ၤ. တဘျီန့ၣ် တၢ်အိၣ်ဖှိၣ်သရၣ်အိၣ်တဂၤ, တၢ်အိၣ်ဖှိၣ်သရၣ်တဂၤ တၢ်လၢတၢ်အိၣ်ဖှိၣ်သရၣ်န့ၣ် နးကွၢ်, နး, ပှၤကဆိကမိၣ်လၢတၢ်လၢတၢ်အိၣ်ဖှိၣ်သရၣ်န့ၣ် အစ့ဝါကံ, တၢ်အိၣ်ဖှိၣ်သရၣ်အစ့တအိၣ်ဘၣ်, စ့မူနာ်က့အစ့တအါဘၣ်န့ၣ်နီၤ. သရၣ်ဒိၣ်တဂၤ အတၢ်ဖိဖိလဲၤအိၣ်သကိး, အတဲသရၣ်ဒိၣ်န့ၣ် အိၣ်ထဲလီၤကသူစံးပၠးလီၤ. တၢ်ဖိဖိလဲၤကွၢ် ဖဲလၢသရၣ်ဒိၣ်တဂၤအီၣ်မ့ၤခါ ယတကိးဒီးသရၣ်ဒိၣ်ဝဲန့ၣ်မံၤဘၣ်, သရၣ်ဒိၣ်ဝဲန့ၣ်ဘဲလၢာ်ဒိၣ်လီၤ. ယမ့ၢ်ကိးဒီးမံၤ ယဖိဒိၣ်ခွါသရၣ်ဒိၣ်သ့ၣ်ညါ, အဃိယတကိးဒီးမံၤလီၤ. လဲၤကွၢ်အဝဲညၣ်ထံဝီတိလိတဖျၢၣ်ဒီး မွဲသးတခွါဒီး တၢ်ဒီမးတပၤဒီး ဖှ့သရၣ်ဒိၣ်နီၢ်မ့ၢ်ဒ်လဲၣ်, ဒီးတၢ် သိဃဲၤ, သိဃဲၤလီၤဒၣ် တၢ်အိၣ်ဖှိၣ်သရၣ်ဘၣ်အီၣ်စ့ၢ်ကီး ညၣ်ထံဝီတိလိဒီးမွဲသး, နီၢ် သိဃဲၤ သိဃဲၤ, အဃိသတးဒီး ပကမၤဒ်လဲၣ်. တၢ်အိၣ်ဖှိၣ်သရၣ်တဂၤန့ၣ် ကွၢ်လၢ်မဲာ်ဒီမါဝၤခံဂၤဒီးအဖိမုၣ်ခွါသ့ၣ်တဖၣ် သးကဖီအိၣ်ဝဲဒၣ်ဆီတဘ့ၣ်လီၤ. ဆီမးအိၣ်တဘ့ၣ်လီၤ. ဖဲလၢမၤသံဝဲဒၣ်ထဲးဝဲအဆူၣ်ဆၢကတီၢ်န့ၣ် ဟံၣ်ကပၤတဂၤဟဲထံၣ်ယၤဒီး ဘၣ်မနုၤဃိနဖီၣ်ပဆီလီၤ. ပမ့ၢ်တဲလၢစီၤသးဒ်အကျိာ်န့ၣ် ဒီးနမ့ၢ်တၢ်အိၣ်ဖှိၣ်သရၣ်နၤဖီၣ်နၤစူၤပှၤဆီဒံးလၢ်, ဒီးမ့မ့ၢ်နဆီဝဲက့ၤစိာ်, တၢ်သရၣ်ဧၢ, နတၢ်ထံၣ်ကဘၣ်ထီန့ၣ် နဘျဲၣ်ထံကိန့ၣ်, က့ၤစိာ်, က့ၤစိာ်နီၢ်ကီၢ်လီၤ ပှၤန့ၣ်, က့ၤစိာ်ဘျီဒီး လၢအဖုၣ်န့ၣ်ဖီထီၣ်ဝဲ, နမူနစိၤ ကဘဲပသံးလီၤ. တၢ်နမူဝဲဒၣ်နၤ တၢ်အိၣ်ဖှိၣ်သရၣ်နၤယါနါဒ်အိၣ်ဝဲ, နဟူဝဲအံၤ, ပှၤသ့ၣ်တဖၣ်မ့ၢ်အီၣ်ပဆီဖါကီၢ်တဘ့ၣ်မ့ၢ် ကဘဲပသံးလီၤ. လၢန့ၣ်အန့ၣ် ဘုလီၤခွဲးလီၤဝံၤလံ လၢန့ၣ်ဒူၣ်န့ၣ် ကအီၣ်လီၤ, လၢဂီၤကၢ်လီၤသးလီၤကီ, ကွၢ်လီၤဝဲလၢအဟံၣ်တဘျီ အစီၤပၤကိးဘ့ၣ်ဟဲက့ၤ သ့နီၤ, အဝဲတမ့ၢ်တၢ်တဲတမုာ် တၢ်တဲတမုာ်နၢ်ဘၣ်တၢ် အနီၢ်ကီၢ်ကီၢ်လီၤ. ဝံသးစူၤလံ, ဘျီကွၢ်လၢ်မဲာ်ဒီးမီက့ၤ, ကဲပတၢ်ကလဲၤဆှၢက့ၤန့ၣ် သရၣ်အဟံၣ်ဖိဃီဖိလၢကသူ စီညါစံးပၠးတပၢအံၤလဲၣ်, လဲၤဆှၢတဘူၣ်လၢၤနီတဂၤလၢၤ, နလဲၤဆှၢတဘူၣ်နကဲထီၣ်တၢ်ဘျးလီၤ, နဘၣ်လဲၤဆှၢလီၤ နမ့ၢ်ပှၤခရံာ်ဖိ, လၢအဖုၣ်လဲၤဆှၢမး ဃ့ကညးဒံးဝဲဒံး, တၢ်ဖိသရၣ်တဂၤအသးစံလဲၣ်, တၢ်ဖိသရၣ်န့ၣ်န့ၣ်အသးစံလီၤ. ပတဲလၢတၢ်ဖိသရၣ်သးစံဒီး ဒ်တၢ်အိၣ်ဖှိၣ်ဖိတဂၤ တဲဝဲဒၣ်တၢ်အိၣ်ဖှိၣ်သရၣ်တဂၤအသိး ဒ်န့ၣ်အီၤဒ်ဒီးသုတမ့ၢ်ဂီၢ်တဂ့ၤ. ကွၢ်ဝဲဒၣ်ဖါတံၢ်သရၣ်တဂၤမ့ၢ်အိၣ်ဒၣ်လၢကီၢ်စီထံအပူၤလီၤ တၢ်အိၣ်ဖှိၣ်သရၣ်တဂၤ, သုတၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ် ငိၢ်စါယံာ်စါလီၤဒီး တဲအီၤပှၤဒ်တဂ့ၤမး, တၢ်အိၣ်ဖှိၣ်ဖိလၢ အသွဲၣ်ရှၢ်သွဲၣ်အိၣ်တနီၤနီၤ အတအါဘၣ်န့ၣ် ပူၤဂၤပူၤဂၤအိၣ်နီၤ, ဒ်သိးယဲယၤပှၤတဲပူၤယၤ ဒီးပငါနၤန့ၣ် သးငါဝဲန့ၣ် ဒီးမ့ၢ်မး ပမ့ၢ်လီၤနစ့ငါလီၤငါ မ့ၢ်မး, အဘျီဒီးလဲၤဆှၢဝဲ, လဲၤဆှၢဘျီန့ၣ်န့ၣ် တၢ်အိၣ်ဖှိၣ်သရၣ်ကွၢ်မဲာ်တဲဝဲဒၣ်ဒ် တလိၣ်နဟဲဃ့ဝံသးစူၤ ဃ့ကညးပှၤဘၣ်, ပဘၣ်စံးဘျုးဒၣ်နၤဟီ ပမ့ၢ်ဖီအီၣ်ဒၣ်ပတၢ်မၤ အိၣ်ဒၣ်အံသၣ်ဒီးထံလီၤ ယံာ်လိာ်ပျီပှၤ ဆီညၣ်ယံာ်လိာ်ပျီလီၤ. အခဲအံၤနက့ၤဖီန့ၢ်ပှၤကၠါမုၢ်နၢ်မုၢ်ဒီးသိဒီးပသဲသၣ်ဒီးမနုၤမတၤကၠါနၤ လၢစံးပၠး အဃိပစံးဘျုးဒၣ်နၤဟီ ပကီၢ်သကိးမ့ၢ် လဲၤခးတၢ်အိၣ်ဖှိၣ်သရၣ်တဘူၣ်လၢက့ၤဖးထီလိၤလီၤ. အဃိသတးဒီး ဒီပုၢ်ဝဲၢ်လၢတၢ်ကလုၢ်သ့ၣ်ဧၢ, အပျဲၢ်အဘီၣ် အတၢ်အိၣ်မူန့ၣ် နီၢ်မုာ်ဒိၣ်မးလီၤ. ဘၣ်ဆၣ်အယၤသးတဘဲဘၣ်. လၢကဘဲအဂီၢ်န့ၣ်န့ၣ် နကဘၣ်ဂုာ်ဆူၣ်ဖျိဆူၣ် မၤသပှၢ်ပှၢ်လီၤ. ကဲ ဒ်လဲၣ်ဂ့ၤဒ်လဲၣ်ဂ့ၤ ပကလဲၤဆူသၢဘီတဘီဒီးအကတၢၢ်တဘီလီၤ. သၢဘီတဘီန့ၣ် မ့ၢ်ဟံၣ်တဖျၢၣ်လၢခရံာ်အိၣ်ဆိးလၢအပူၤလီၤ. လၢယဟံၣ်ပူၤ မ့ၢ်ခရံာ်အိၣ်ဆိး ဒီးမူဃုာ်ဒီး ပဟံၣ်ဖိဃီဖိဒူၣ်ဖိထၢဖိ ပစီဒီဧါ. ပမ့ၢ်ကွၢ်လၢလံာ်မၤကူးအဆၢဖးဒိၣ် 2 အဆၢဖိ 1 တုၤလၢ 12 န့ၣ် ပကထံၣ်ဘၣ် ဟံၣ်တဖျၢၣ် လၢအကစၢ်မံၤ ဟံၣ်ကစၢ်မံၤတၢ်တယၢထီၣ်ဘၣ်. ဘၣ်ဆၣ်ဟံၣ်တဖျၢၣ်န့ၣ်အပူၤန့ၣ် မတၤအိၣ်လဲၣ်, ကစၢ်ခရံာ်အိၣ်. ကစၢ်ခရံာ်အိၣ်အဃိန့ၣ် လၢဟံၣ်တဖျၢၣ်န့ၣ်အပူၤန့ၣ် ဖဲလၢကစၢ်ခရံာ်စံၣ်တဲၤတဲလီၤတၢ်သူၣ်က့ၣ်သီက့ၤတၢ်ကူစါယါဘျါတၢ်ပှၤအယံၤ ကတံာ်ကတူအဆၢကတီၢ်န့ၣ် ပှၤဒီပုၢ်ဝဲၢ်ဖိလွံၢ်ဂၤ ဒီးသူငယ်ချင်းလွံၢ်ဂၤ ဟဲစိာ်ထီၣ်အသူငယ်ချင်းပှၤသံတခီပၤတဂၤ ဆူအဟံၣ်ပူၤ ဆူဟံၣ်ဝဲန့ၣ်အပူၤ ဒီးခီဖျိလၢတၢ်လီၢ်တသရိာ်ဘၣ်အဃိန့ၣ် ဘၣ်လဲၤဘၢၣ်ဖျိဝဲဒၣ်ပှၤဟံၣ်ခိၣ် ဟံၣ်ကစၢ်ဝဲန့ၣ်အဟံၣ်ခိၣ်, ဘၣ်စဲးလီၤဝဲပှၤဆါ, ဒီးပသ့ၣ်ညါဘၣ်စဲဃဲၤလၢ တၢ်ခဲလၢာ်န့ၣ် မၤဃုာ်သးလၢတၢ်ဂ့ၤအဂီၢ်န့ၣ် ပကမၤန့ၢ်ဘၣ်က့ၤတၢ်မၤလိတၢ, ပှၤလွံၢ်ဂၤဟဲစိာ်ဒီးအသကိးပှၤသံတခီပၤတဂၤ, ပာ်ဖျါထီၣ်တၢ်ဃူတၢ်ဖိး ဒီးတၢ်မၤသကိးအပနီၣ်, အဝဲကဘၣ်အိၣ်လၢခရံာ်ဖိဟံၣ်ဖိဃီဖိအပူၤ, ခံ, ကဘၣ်ဘၢၣ်ဖျိဒံးပှၤဟံၣ်ဒံး, မ့တမ့ၢ်န့ၣ် ပှၤဆါလဲၤဆူကစၢ်ခရံာ်အိၣ်တတုၤဘၣ်. ဟံၣ်ကဘၣ်ဟးဂီၤ. အဝဲန့ၣ်တသန့ၤသး ပာ်ဖျါထီၣ်တၢ်အဲၣ်, ဒီးတၢ်သးကညီၤတကးဒံးဘၣ် တၢ်နၢ်ပၢၢ်လိာ်သး, တၢ်တူၢ်ဆါခီၣ်ဆါအသး, မ့ၢ်တမၤသကိးတၢ်န့ၣ်, ဟံၣ်ကစၢ်ဝဲန့ၣ်န့ၣ် ကစးထီၣ်ဝဲဒီလၢမီန့ၣ် အဝဲပသမၢအလီၢ်တအိၣ်ဘၣ်. သၢဘီတဘီ, ပှၤခဲလၢာ်စံးထီၣ်ပတြၢၤကစၢ်ယွၤ တၢ်လီၤကမၢကမၣ်ဘၣ်ပှၤဂီၢ်မုၢ်အသး လၢဟံၣ်တဖျၢၣ်န့ၣ်အပူၤနီၤ, တၢ်လီၤလးဒ်သိးမးတထံၣ်ပူၤဝဲနီတဘျီန့ၣ် ပှၤသံကီၢ်ပှၤတဂၤ ကစၢ်ခရံာ်အတၢ်ကတိၤတဘီဒီးတက့ၢ်သၢ ပှၤတဂၤဘျါဝဲတကီၢ်ခါန့ၣ်, အဃိလံာ်မၤကူးအဆၢဖးဒိၣ် 2 အဆၢဖိ 12 ဖဲန့ၣ်န့ၣ် ပှၤခဲလၢာ်စံးထီၣ်ပတြၢၤကစၢ်ယွၤ အကတၢၢ်တဘီလီၤ. လွံၢ်ဘီတဘီန့ၣ် ဟံၣ်တဖျၢၣ်န့ၣ်အပူၤန့ၣ် ကစၢ်ခရံာ်အိၣ်, ကစၢ်ခရံာ်ပၢ, အဃိသတးဒီး မ့ၢ်ဟံၣ်တဖျၢၣ်လၢအမုာ်လီၤ. အဃိဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်သု, ညီနုၢ် ပှၤခရံာ်ဖိအဟံၣ်န့ၣ် တၢ်သူၣ်ထီၣ်အီၤ ဝံၤဒီးတၢ်ပာ်စီဆှံအီၤအဲၣ်နီၤ, ပတဲမုၢ်ကၢၢ်ဝံၤလံ လၢတၢ်ကတိၤလၢညါန့ၣ် အစှၤကောင်းမှ အနောင်သေချာတယ်လေ, အဃိသတးဒီးဘၣ်တၢ်ပာ်စီဆှံအီၤ လၢခံကတၢၢ်လီၤ. ယလဲၤလၢတၢ်လီၢ်တတီၤ, ပှၤဟဲကွဲးယၤတၢ်ဘၣ် တဲဝဲဒၣ်လၢသရၣ်တချုးဘၣ်ဒီး, အဃိသတးဒီး အတံၤနမၤချုးဧါ, မၤချုး, ဟဲဘါယွၤလၢယဟံၣ်, ယသးပာ်စီဆှံဒီးယဟံၣ်, လၢဘီၣ်ညီန့ၣ် အဟံၣ်အံၤန့ၣ် ယကွၢ်န့ၣ် သုံးပေလေးပေလီၤ. သုံးပေလေးပေဆိုတော့ ဆံတထူၣ်ဒီးတကူၣ်လၢ်လီၤ. အဟံၣ်တဖျၢၣ်န့ၣ် အိၣ်အထူၣ် 20 ဘျဲၣ်ညါ, တၢ်လၢဟံၣ်ထူၣ်န့ၣ် အိၣ်လၢဟံၣ်အဖီလာ်လီၤ. ယီၢ်ဂၤတီဂၤဟံၣ်ဒီတဖျၢၣ်, ဘၣ်ဆၣ်ဟံၣ်တဖျၢၣ်အံၤန့ၣ် လၢအကပိာ်ကပၤနာ်က့အထူၣ်အါကံလီၤ. ဟံၣ်တဖျၢၣ်မးတအိၣ်ဒံးန့ၣ် အိၣ်ဒံးယဲၢ်, အိၣ်ဒံးအလၢကစၢၢ်ကပၤဒီး ဟံၣ်နာ်က့တခံဂၤဒီး ဘျီတၢ်ဘၢၣ်ထီၣ်ဘၢၣ်လီၤအထူၣ်သ့ၣ်တဖၣ်အိၣ်အါကံလီၤ. အိၣ်အထူၣ် 20 ဘျဲၣ်, ဘၣ်ဆၣ် ယမၤန့ၢ်ဘၣ်က့ၤတၢ်မၤလိလၢယသးသမူတၢ်လဲၤပူၤ, သးကပာ်စီဆှံဒီးသးဟံၣ် မ့မ့ၢ်ဟံၣ်လီၤလံဒၣ်ကယၢၢ် သ့ပာ်လုၢ်ပာ်ပှ့ၤဝဲ, ဒီးတချုးစးထီၣ်ထီၣ်ဆူဟံၣ်ဝဲန့ၣ်အပူၤ လၢအဂီၢ်န့ၣ်မ့ၢ်ဟံၣ်အသီလီၤ. ကဘၣ်ပာ်စီဆှံထီၣ်ဝဲ. ဟံၣ်ဒိၣ်ကျိၤသီမၤပာ်စီဆှံထီၣ်တမ့ၢ်, အတခံဒိပာ်အလီၢ်လံၤလံ, ကလီတကျၢၤဒၣ်လဲာ်, တလဲၤအိၣ်ဘူးဘၣ်ဒံးဝဲလၢအပူၤ နီတဘျီဘၣ်အဃိန့ၣ် ပာ်စီဆှံထီၣ်ဟံၣ်လီၤ. ယမၤန့ၢ်ဘၣ်က့ၤတၢ်မၤလိအါကံလီၤ. အဃိလၢခံကတၢၢ်လီၤ ဒီပုၢ်ဝဲၢ်လၢတၢ်ကလုၢ်သ့ၣ်, ခရံာ်ဖိ ဟံၣ်မုၣ်ဃီပတဖျၢၣ်အတၢ်မ့ၢ်တၢ်တီတဘီန့ၣ်, တၢ်အဲၣ်တၢ်ကွံကဘၣ်ပၢအီၤ, အပျဲၢ်အဘီၣ်အတၢ်မ့ၢ်တၢ်ကဘၣ်အိၣ်ဖျိဖျိဖျါဖျါ လၢယွၤအလၤကပီၤအဂီၢ် လၢဟံၣ်ဝဲန့ၣ်အပူၤ, ဒီးသၢဘီတဘီန့ၣ် မ့ၢ်ဟံၣ်တဖျၢၣ်လၢ ကစၢ်ခရံာ်အိၣ်ဆိးလၢအပူၤန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါစီဆှံတၢ်မ့ၢ်တၢ်တီ, ကစၢ်ယွၤကဆိၣ်ဂ့ၤက့ၤ အပှၤစီဆှံကိးဒံကိးနီၢ်ဂၤဒဲး တုၤလၢတၢ်လၢတၢ်ပှဲၤတက့ၢ်. တၢ်ဘျုး.